ဟါလၢအဂ့ၤ ကိးဒံနီၢ်ဂၤဒဲး, အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပူၤဒုၣ်ပူၤဒါကိးဒံနီၢ်ဂၤဒဲးနီၤ. ဒီပုၢ်ဝဲၢ်န့ၣ်မ့ၢ်ကွၢ်အံၤ ခိၣ်တိၤသၣ်ဝဲန့ၣ်ကပီၤမးနီၤ, ခိၣ်တိၤသၣ်ဝဲအံၤဘျ့စံးလဲၣ် သ့ၣ်ညါဘၣ်ကပီၤမးလီၤ. Okay နီၤ, ခဲအံၤန့ၣ် ပကတဲဘၣ်ဃးဝဲဒၣ်နီၤ ပှၤဒီသိၣ်ခံဂၤနီၤ တၢ်ထံၣ်လိာ်သးအဂ့ၢ်နီၤ, ဒီးပှၤဒီသိၣ်ခံဂၤန့ၣ်မ့ၢ်မတၤလဲၣ်နီၤ, လၢအံၤနီၤ လၢတၢ်နံၤကမှံအပူၤ Vladimir Putin တဝဲန့ၣ် တူၢ်လိာ်ခီၣ်ဆၢဘၣ်ဝဲဒၣ် Kim Jong Un န့ၣ်လီၤနီၤ. အဃိန့ၣ်နီၤ Kim Jong Un ဝဲအံၤန့ၣ်နီၤ ယမ့ၢ်ဘၣ်ကွဲးအဂ့ၢ်ဒ်သိးတၢ်ဃဲၤပူၤဒီးကမ့ၢ်ဝဲဒၣ် လၢပျၢၤစီၤပၤအိၣ်ဝဲဒၣ်တဂၤနီၤ, အတလဲၤတုၤဘူးလၢထံကီၢ်နီတဘ့ၣ်ဘၣ်လၢအတၢ်အိၣ်မူတစိၤန့ၣ်နီၤ, ဒီးထံကီၢ်လၢအလဲၤတုၤဘၣ်ဒၣ်ဆိကတၢၢ်တဘ့ၣ်န့ၣ် တၢ်ကိးဝဲဒၣ်လၢ Russia ထံကီၢ်န့ၣ်လီၤ. ဝဲန့ၣ် အဃိန့ၣ် အဝဲအံၤန့ၣ်နီၤ တၢ်လၢပှၤဒ်သိး Kim Jong Un သ့ၣ် မင်းအောင်လှိုင် သ့ၣ်န့ၣ်နီၤ အဘူၣ်အတီၤတဂ့ၤထဲသိးပှၤဘၣ်. ဘၣ်မနုၤဃိလဲၣ်, အမ့ၢ်ကဲဒိၣ်ထဲလဲၣ်ထဲလဲၣ်ဘၣ်ဆၣ်န့ၣ်နီၤ အတၢ်ခွဲးတၢ်ယာ်တအိၣ်လၢကဟးလိာ်ခိၣ်လိာ်ကွဲလၢထံကီၢ်တဘ့ၣ်တဘ့ၣ်ဒ်သိးပဝဲသ့ၣ်တဖၣ်ဘၣ်နီၤ. အဃိန့ၣ်နီၤ ခဲအံၤန့ၣ် အဝဲလဲၤဟးအိၣ်ကိးဝဲဒၣ် Vladimir Putin တဝဲလၢ Russia ဒီးအဝဲ ဘူးလၢက့ၤဝဲဒၣ်လံမး တနံၤညါအံၤ ဘၣ်ဆၣ်ဒီး ပကတဲဘၣ်ဃးဝဲဒၣ်လၢအတၢ်လဲၤဟးအိၣ်ကိးဝဲဒၣ်အဂ့ၢ်အကျိၤစဲးဖိန့ၣ်လီၤနီၤ. ဒီး North Korea leader နီၤ supreme leader North Korea အခိၣ်နၢ်လၢအဒိၣ်ကတၢၢ်မးနီၤ လၢအမ့ၢ်ဝဲဒၣ် Kim Jong Un တဝဲ တနံၤညါအံၤ လၢ Sunday တဝဲန့ၣ် အဝဲဟးထီၣ်ဝဲဒၣ်လၢ Russia နီၤ ဒီးကက့ၤက့ၤဝဲဒၣ်လၢအထံအကီၢ်လၢအမ့ၢ်ဝဲဒၣ် ကလံၤစိး Korea န့ၣ်လီၤ. ဒီးအဝဲလဲၤဟးဝဲဒၣ်လၢ Russia ထံကီၢ်တဝဲနီၤ လၢ 6 သီအတီၢ်ပူၤနီၤ အဝဲန့ၣ်မ့ၢ်ဝဲဒၣ် Kim Jong Un အ vacation အဆိကတၢၢ်တဘျီလၢအနံၣ်သ့ၣ်တဖၣ်အပူၤလီၤနီၤ. ဒီးလဲၤဟးဝဲဒၣ်လၢ Russia န့ၣ် 6 သီအတီၢ်ပူၤဒၣ်ဝဲ ဒီးတၢ်စံးဝဲဒၣ်လၢနီၤ အဝဲဟးထီၣ်ဝဲဒၣ်လၢ Russia နီၤ အဆၢကတီၢ်န့ၣ် Russia တဝဲန့ၣ်နီၤ ဆှၢလီၤက့ၤဝဲဒၣ်အီၤလၢတၢ်သူၣ်ဝံၣ်သးဆၢလၢအမ့ၢ်ဒၣ် Farewell of Slavyanka နီၤ လၢအမ့ၢ်ဝဲဒၣ်နီၤ တၢ်သးဝံၣ်ဆၢဂ့ၤဆၢဝါဒၣ်ဝဲနီၤ ဒီးတၢ်စံးဝဲဒၣ်နီၤ Russia ဝ့ၢ်တဝဲ ဒီးကလံၤစိး Korea တဝဲန့ၣ်နီၤ အဒ့စၢၤအိၣ်ဝဲဒၣ် 124 မံလနီၤ မ့မ့ၢ်ဝဲဒၣ်လၢအ kilometer န့ၣ် မ့ၢ်ဝဲဒၣ် 200 kilometer န့ၣ်လီၤ. ဒီးတၢ်စံးဝဲဒၣ်လၢ Russia Minister of Natural Resource Alexander Gazov ဒီးအဝဲန့ၣ် Primorye Regional Governor လၢအမ့ၢ်ဒၣ် Oleg Gozomko ဒၣ်ဝဲနီၤ အဝဲသ့ၣ် တူၢ်လိာ်ခီၣ်ဆၢစ့ၢ်ကီးဝဲဒၣ် North Korea အခိၣ်နၢ်ဖးဒိၣ်လၢအမ့ၢ်ဝဲဒၣ် Kim Jong Un န့ၣ်လီၤ. ဒီး Kim Jong Un တဝဲန့ၣ်နီၤ စးထီၣ်ဝဲဒၣ်လၢအဟံးန့ၢ်ဝဲဒၣ်တၢ်စိတၢ်ကမီၤ လၢ 2011 နီၤ ဝံၤအလီၢ်ခံန့ၣ် အဝဲအံၤန့ၣ်မ့ၢ်ဝဲဒၣ်နီၤ အ vacation အဆိကတၢၢ်တဘျီနီၤ မ့ၢ်ဝဲဒၣ်အတၢ်ဟးဝဲဒၣ်လၢထံဂုၤကီၢ်ဂၤအဆိကတၢၢ်တဘျီဒၣ်ဝဲ ဒီးအဝဲန့ၣ် Kim Jong Un တဝဲန့ၣ်နီၤ အဝဲက့ၤကဒါက့ၤဒၣ်လၢ Pyongyang လၢအမ့ၢ်ဝဲဒၣ် ကလံၤစိး Korea အဝ့ၢ်ခိၣ်န့ၣ်လီၤ. ဒီးအဝဲက့ၤကဒါက့ၤဝဲဒၣ်လၢ Monday afternoon နီၤ အဃိန့ၣ် အဝဲသ့ၣ်အတၢ်န့ၣ် မုၢ်နံၤစိတသီအဃိန့ၣ် ကဲဝဲဒၣ်လၢ Monday ပတၢ်န့ၣ်ကဲဒၣ် Sunday အဃိန့ၣ်နီၤ Kim Jong Un တဝဲန့ၣ် ဟဲဝဲဒၣ်လၢ Russia တဝဲ ဟဲဟးဝဲဒၣ်လၢ Russia တဝဲန့ၣ် လၢအပူၤကွံာ် Tuesday နီၤ မုၢ်ခံနံၤတဝဲ ဒီးမ့ၢ်ဝဲဒၣ်နီၤ အဟးဝဲဒၣ်လၢထံဂုၤကီၢ်ဂၤအဆိကတၢၢ်တဘျီလၢ 4 နံၣ်အတီၢ်ပူၤဒၣ်ဝဲ ဒီးအဝဲထံၣ်လိာ်သးဒီး President လၢအမ့ၢ်ဒၣ် Vladimir Putin ဒီးအဝဲလဲၤဟးဝဲဒၣ် တၢ်လီၢ်တဘျုးတီၤလၢအဘၣ်ထွဲဝဲဒၣ်ဒီး တၢ်စုကဝဲၤနီၤ တၢ်သ့ထီၣ်ဝဲဒၣ် တၢ်ပာ်ကီၤစုကဝဲၤအလီၢ်မ့ၢ်ဂ့ၤ တၢ်သ့ထီၣ်ဝဲဒၣ် စုကဝဲၤအလီၢ်မ့ၢ်ဂ့ၤ ဒီး nuclear site မ့ၢ်ဂ့ၤနီၤ ဒီး Kim Jong Un တဝဲန့ၣ်နီၤ လဲၤဟးကွၢ်ကီဝဲဒၣ်တၢ်သ့ၣ်တဖၣ်န့ၣ်နီၤ Vladimir Putin တဝဲန့ၣ်နီၤ ဒုးနဲၣ်ပျးန့ၢ်ဝဲဒၣ် တၢ်စုကဝဲၤလၢအအိၣ်ဝဲဒၣ်သ့ၣ်တဖၣ်န့ၣ်လီၤ. ဒီးတၢ်စံးဝဲဒၣ်လၢနီၤ North Korea တဝဲန့ၣ်နီၤ ကကဲထီၣ်ဝဲဒၣ်ထံကီၢ်တဘ့ၣ်လၢ Vladimir Putin လိၣ်ဘၣ်ဝဲဒၣ် လၢတၢ်ဒုးဝဲဒၣ် Ukraine ဝဲအံၤ ဘၣ်မနုၤဃိလဲၣ်နီၤ လၢတၢ်ဒုးတၢ်ယၤဝဲအံၤအဃိန့ၣ်နီၤ Vladimir Putin တဝဲန့ၣ် ထုးထီၣ်ဝဲဒၣ် ကျိချံပှၤသးတဝဲန့ၣ် တချုးခံလိာ်အသးဘၣ်. လၢတၢ်န့ၣ်အဃိန့ၣ်နီၤ အဝဲလိၣ်ဘၣ်ဝဲဒၣ် ကလံၤစိး Korea ဒၣ်ဝဲ လၢကမၤသကိးတၢ်ဒီးအီၤ ဒီးလၢကဟ့ၣ်ဝဲဒၣ် အဝဲန့ၣ်တၢ်စုကဝဲၤလၢအဝဲသ့ၣ်လိၣ်ဘၣ်ဝဲဒၣ်န့ၣ်လီၤ. ဒီးတၢ်စံးဝဲဒၣ်လၢနီၤ ကလံၤစိ Korea တဝဲန့ၣ် အဝဲသ့ၣ်အိၣ်ဝဲဒၣ်ဒီး artillery နီၤ, မျိာ်သၣ်သ့ၣ်တဖၣ်ဒီး rocket သ့ၣ်တဖၣ်နီၤ, လၢအပှ့ၤဝဲဒၣ်လၢ Soviet အအိၣ်တဝဲနီၤ, တဘျီခါန့ၣ် အပှ့ၤဝဲဒၣ်လၢ Russia အအိၣ်တဝဲနီၤ, ကျိချံပှာ်သၣ်သ့ၣ်တဖၣ်န့ၣ် ဒီး rocket သ့ၣ်တဖၣ်န့ၣ် အိၣ်ဝဲဒၣ်လၢအကကွဲၢ်ညါလီၤ. လၢတၢ်န့ၣ်အဃိန့ၣ်နီၤ Vladimir Putin တဝဲ ဒ်သိးအဝဲကဒိးန့ၢ်ဘၣ်ဝဲဒၣ်နီၤ ကျိချံပှာ်သၣ်သ့ၣ်တဖၣ်အံၤအဂီၢ်န့ၣ်နီၤ အဝဲကဘၣ်ဟံးစုကွၢ်မဲာ်ဒီးကွဲမုာ်ဝဲဒၣ် Kim Jong Un တဝဲလၢအထံကီၢ်တဝဲန့ၣ်လီၤ. ဒီးဖဲအံၤန့ၣ်နီၤ တၢ်စံးဝဲဒၣ်လၢ North Korea ဒီး Russia တဝဲနီၤ ကမၤသကိးတၢ်လၢသုးဂ့ၢ်ဝီတပၤန့ၣ် မ့ၢ်ဝဲဒၣ် တၢ်လၢအတဖိးသဲစး အဝဲန့ၣ် UN Secretary Council နီၤ UN တဝဲန့ၣ် ပာ်ဖျါထီၣ်ဝဲဒၣ်ဒ်န့ၣ်နီၤ. ဒီး South Korea President လၢအမ့ၢ်ဒၣ် Yoon Suk Yeol တဝဲ တဲစ့ၢ်ကီးဝဲဒၣ်လၢ Sunday တဝဲန့ၣ်နီၤ လၢ international community တဝဲန့ၣ် ကြၢးမၤသကိးတၢ် ဒီးကြၢးဖီၣ်လိာ်သးဆူအါထီၣ် ဘၣ်မနုၤဃိလဲၣ် Russia တရူးနီၤ China ဒီး North Korea ကလံၤစိ Korea တဝဲန့ၣ်နီၤ အဝဲသ့ၣ်ဖီၣ်လိာ်သးဆူန့ၣ် အဂံၢ်အဘါဆူၣ်ဝဲဒၣ်ဖးဒိၣ်ညါနီၤ. လၢတၢ်န့ၣ်အဃိန့ၣ်နီၤ ကလံၤထံး Korea အကီၢ်ခိၣ်တဝဲန့ၣ်နီၤ သဆၣ်ထီၣ်ဝဲဒၣ်လၢ ထံဂုၤကီၢ်ဂၤလၢ international နီၤ ဘီမုၢ်သ့ၣ်တဖၣ်န့ၣ် ကမၤသကိးတၢ်နီၤ ဒီးဒ်သိးလၢအဂံၢ်ဘါကဆူၣ်ထီၣ်ဝဲဒၣ်အဂီၢ်န့ၣ်လီၤ. ဒီးတၢ်စံးဝဲဒၣ်လၢနီၤ မုၢ်ဘှံးနံၤဂီၤခီတဝဲဖဲန့ၣ်န့ၣ်နီၤ Kim Jong Un တဝဲ တချုးဒ်လၢ အက့ၤဒ်လၢအထံကီၢ်ဒံးဘၣ်နီၤ လၢမုၢ်တနံၤန့ၣ် အက့ၤဝဲနီၤ အဃိန့ၣ်လၢ Sunday အနံၤတဝဲန့ၣ်နီၤ ဘၣ်တၢ်ဟးကွၢ်ကီစဲးအတၢ် ဒ်သိးမ့ၢ်ဝဲဒၣ် ဖၠါစိမိကၠိသ့ၣ်တဖၣ်မ့ၢ်ဂ့ၤ ဒီးလဲၤကွၢ်စ့ၢ်ကီးဝဲဒၣ်လၢ ပီၣ်လဲၣ်ညၣ်သ့ၣ်တဖၣ်ဂဲၤကလံၣ်ဝဲဒၣ်မ့ၢ်ဂ့ၤနီၤ အဝဲန့ၣ် tourist မ့ၢ်နီၤ ဘၣ်တၢ်ဟးပျးဝဲဒၣ်တၢ်လီၢ်သ့ၣ်တဖၣ်စ့ၢ်ကီးနီၤ အဃိန့ၣ်နီၤ Kim Jong Un နီၤ အတၢ်ဟဲဟးဝဲဒၣ်လၢ Russia ဝဲအံၤန့ၣ်နီၤ မ့ၢ်ဝဲဒၣ်တၢ်ဟူထီၣ်သးလီၤဝဲဒၣ်လၢ international community နီၤ ခီဖျိလၢ ပာ်ဖျါထီၣ်ဝဲဒၣ်နီၤ Russia ဒီး North Korea အတၢ်မၤသကိး ဒီးတၢ်စံးဝဲဒၣ်လၢနီၤ ထံကီၢ်ခံဘ့ၣ်လၢာ်အံၤန့ၣ် အိၣ်ဝဲဒၣ်ဒီး nuclear နီၤ ဒီးထံကီၢ်ခံဘ့ၣ်လၢာ်အခိၣ်နၢ်ဝဲန့ၣ် မ့ၢ်ဝဲဒၣ် dictatorship မ့ၢ်ဝဲဒၣ် မီၤစိရိၤနီၤ Putin န့ၣ် မၤဒ်အတၢ်ဘၣ်သးအသိးလီၤနီၤ အထံဖိကီၢ်ဖိဘၣ်သးတဘၣ်သးန့ၣ် Putin တခဲဘၣ် ပှၤမ့ၢ်တဆီၣ်ထွဲဒၣ် Putin ဘၣ်န့ၣ် Putin မၤသံလီၤ. ဒ်န့ၣ်အသိးန့ၣ်နီၤ Kim Jong Un စ့ၢ်ကီးဒ်န့ၣ်စ့ၢ်ကီးလီၤနီၤ အဝဲန့ၣ် မ့ၢ်ဝဲဒၣ်နီၤ မီၤစိရိၤခိၣ်ကျၢၢ်တဂၤနီၤ လၢအထံကီၢ်ဒၣ်ဝဲန့ၣ်နီၤ အဝဲ block ဃာ်ဝဲဒၣ်တၢ်ကစီၣ်သ့ၣ်တဖၣ်မ့ၢ်ဂ့ၤနီၤ ဒီးမၤဃံဝဲဒၣ်တၢ်ခွဲးတၢ်ယာ်သ့ၣ်တဖၣ်မ့ၢ်ဂ့ၤ ပှၤအိၣ်ဝဲဒၣ်လၢကလံၤစိ Korea န့ၣ် တသူဘၣ် internet ဒ်သိးပသူဘၣ်ဘၣ် ဟးထီၣ်က့ၤလီၤစ့ၢ်ကီးတန့ၢ်ဘၣ်နီၤ မ့ၢ်ကူထီၣ်ဖးလီၤလၢကဟးထီၣ်ဝဲဒၣ်လၢအထံကီၢ်ပူၤန့ၣ် တၢ်စံၣ်ညီၣ်သံအီၤဒၣ်လဲာ်န့ၣ်လီၤ. ဒီးကဘၣ်ပာ်ဝဲဒၣ် ဖးဘီအု Kim Jong Un ဝဲအံၤ ဒ်စီၤပၤတဂၤတကးဘၣ် ကစၢ်ယွၤတဂၤအသိး ဘၣ်စူၢ်နာ်ဝဲဒၣ်လၢာ်လၢာ်ဆ့ဆ့လီၤ. ဒီးအထံလီၢ်ကီၢ်ပူၤန့ၣ် တၢ်ဖှီၣ်တၢ်ယာ်အိၣ်ဝဲဒၣ်အါမး ဘၣ်ဆၣ်ဒီးဟီၣ်ခိၣ်ချၢတထံၣ်ဘၣ်ဘၣ် ခီဖျိလၢနီၤ အဝဲသ့ၣ်န့ၣ်နီၤ တပျဲဝဲဒၣ် တၢ်ကစီၣ်သန့သ့ၣ်တဖၣ်ကနုာ်လီၤလၢအထံလီၢ်ကီၢ်ပူၤဘၣ်. အဃိန့ၣ် Kim Jong Un တဝဲန့ၣ် ပၢဆှၢဝဲဒၣ် ကလံၤစိ Korea ဒ် သုးမီၤစိရိၤလၢမ့ၢ်ဒၣ် ပယီၤကလုာ်ဒူၣ်ဒိၣ်စိသုးမီၤစိရိၤသ့ၣ်တဖၣ် ပၢဆှၢဝဲဒၣ် ကီၢ်ပယီၤအသိးတဝဲ ဒ်မ့ၢ် online တဝဲ ပၢဆှၢဝဲဒၣ်တၢ်အသိးဒၣ်ဝဲနီၤ. အဃိန့ၣ်နီၤ တၢ်စံးဝဲဒၣ်နီၤ ပှၤလၢ အဒ်သိးလိာ်သးန့ၣ် အထံၣ်လိာ်သးလီၤနီၤ. အဃိသတးန့ၣ်နီၤ Kim Jong Un လၢအမ့ၢ်ဝဲဒၣ် မီၤစိရိၤ ဒီး Vladimir Putin လၢအမ့ၢ်ဝဲဒၣ်မီၤစိရိၤဝဲအံၤနီၤ အဝဲသ့ၣ်ထံၣ်လိာ်သး ဟံးစုကွၢ်မဲာ်လိာ်သး ဒီးလၢကမၤသကိးတၢ်ဒ်သိးအဂံၢ်အဘါလၢ သုးမုၢ်သံၣ်ဘိတပၤနီၤ ကဆူၣ်ထီၣ်ဝဲဒၣ်ဒီးကမၤပျံၤဝဲဒၣ် အမဲရကၤဒီးအသိၣ်မှံၤသ့ၣ်တဖၣ်အဂီၢ်န့ၣ်လီၤ. ဒီးဒီပုၢ်ဝဲၢ်ဖဲလၢပတဲတၢ်ခဲအံၤဆၢကတီၢ်န့ၣ် ပနၢ်ဟူစ့ၢ်ကီးဝဲဒၣ်တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ Ukrainian drones ဒၣ်ဝဲန့ၣ် ခးလီၤဝဲဒၣ်နီၤ Crimea တၢ်လီၢ်လၢ Russia အအိၣ်ဝဲဒၣ်န့ၣ်လီၤ. ဒီး Crimea န့ၣ် ဒီပုၢ်ဝဲၢ်သုမ့ၢ်ဒိကနၣ်ဝဲဒၣ်တၢ်ကစီၣ်န့ၣ်မ့ၢ်ဝဲဒၣ် ပီၣ်လဲၣ်ကီၢ် မ့ၢ်ဝဲဒၣ်ကီၢ်တဘ့ၣ်လၢအိၣ်ဝဲဒၣ်လၢပီၣ်လဲၣ်သူအပူၤဒၣ်ဝဲ လၢ Vladimir Putin ဒၣ်ဝဲ ဟံးန့ၢ်စူးကွံာ်ဝဲဒၣ်နီၤ လၢ 2014 အပူၤဒၣ်ဝဲဖဲန့ၣ် အဃိန့ၣ်နီၤ တၢ်စံးဝဲဒၣ်လၢ ခဲအံၤန့ၣ် Ukraine drone သ့ၣ်တဖၣ်ခးလီၤတၢ်ဖဲန့ၣ် ဒီးအဝဲန့ၣ်တဲဝဲဒၣ်လၢ Russia တဝဲန့ၣ်နီၤ ခးဆၢကဒါက့ၤဝဲဒၣ်နီၤ. စံးတၢ်န့ၣ် ပှၤခးလီၤဝဲဒၣ်လၢ drone နာ်က့နီၤ တချုးဒ်လၢအလီၤတဲာ်ဒ်လၢဟီၣ်ခိၣ်ဖီခိၣ်န့ၣ် တၢ်ခးတဲာ်ဖးကွံာ်ဝဲဒၣ်သ့. အဃိန့ၣ်နီၤ Russia တဝဲတဲဒၣ်လၢအဝဲသ့ၣ်ခးတဲာ်ဖးကွံာ်ဝဲဒၣ်နီၤ ကျိဖးဒိၣ်လၢ မျိာ်သၣ်မ့ၢ်ဂ့ၤ လၢ Ukraine တဝဲအ drone ဟဲကွံာ်လီၤဝဲဒၣ် လၢ Crimea တၢ်လီၢ်ဖဲန့ၣ်ဒၣ်ဝဲန့ၣ်လီၤ. ဒီး target ဝဲဒၣ် Crimea နီၤ လၢအပူၤကွံာ်နံၣ်သ့ၣ်တဖၣ်အံၤအပူၤန့ၣ်နီၤ ဘၣ်မနုၤဃိလဲၣ် Crimea ဝဲန့ၣ်မ့ၢ်ဒၣ်တၢ်လီၢ်လၢ အရ့ဒိၣ်ဝဲဒၣ်တတီၤ လၢ Russia အဂီၢ် ခီဖျိလၢအအိၣ်ဝဲဒၣ်လၢပီၣ်လဲၣ်သူအပူၤ ဒီးအိၣ်ဝဲဒၣ်မ့ၢ်ဝဲဒၣ်လၢအဘူးကတၢၢ်ဝဲဒၣ်လၢ Ukraine တဝဲ ဒီး Russia တဝဲဟဲသူၣ်လီၤဝဲဒၣ်သုးမုၢ်သံၣ်ဘိအတၢ်စုကဝဲၤသ့ၣ်တဖၣ်န့ၣ်လၢ နံၣ်လၢအဆံအတီၢ်ပူၤဖဲန့ၣ်အဃိန့ၣ်နီၤ Russia တဝဲန့ၣ် အဝဲနုာ်လီၤဒုးဝဲဒၣ် Ukraine ဝဲအံၤန့ၣ် Crimea တၢ်လီၢ်ဝဲန့ၣ်မ့ၢ်ဒၣ်တၢ်ကဲဘျုးဖးဒိၣ်လၢအသုဂ့ၢ်ဝီနီၤ အ strategy အဂီၢ်ဒၣ်ဝဲနီၤ. ဒီးတၢ်စံးဝဲဒၣ်လၢနီၤ တနံၤညါအံၤန့ၣ် ကဘီယူၤကဟးထီၣ်ဝဲဒၣ်လၢ Moscow တဝဲ 24 ဘ့ၣ်တဝဲန့ၣ်နီၤ ဘၣ်တၢ်ပတုာ်ဃာ်အီၤနီၤ မ့တမ့ၢ်န့ၣ် ဘၣ်တၢ်မၤကဘှီလီၤဒီးဆီတလဲဝဲဒၣ် schedule ခီဖျိဝဲဒၣ်လၢနီၤ တၢ်ဘၣ်ယိၣ်အိၣ်ဝဲဒၣ် လၢ Ukraine သ့ၣ်တဖၣ်ဟဲခးလီၤဝဲဒၣ် ဟဲခးလီၤဝဲဒၣ်တၢ်ဝဲအံၤန့ၣ်နီၤ ကဘီယူၤမ့ၢ်ယူၤဒီးကဘၣ်ဘၣ်ဖုးဒီးတၢ်ဘၣ်ယိၣ်အိၣ်ဝဲဒၣ်ဒ်န့ၣ်န့ၣ်လီၤနီၤ. ဒီးအဝဲအံၤန့ၣ်မ့ၢ်ဝဲဒၣ်တၢ်အိၣ်သးခဲအံၤ လၢ Russia ဒီး Ukraine အဘၢၣ်စၢၤနီၤ တမ့ၢ်ဝဲဒၣ်လၢထံကီၢ်ခံဘ့ၣ်န့ၣ် ကဘၣ်လီၤဖိဒ့ထီၣ်က့ၤဝဲဒၣ်န့ၣ် ချ့ချ့ဘၣ်နီၤ လီၤဂာ်ဝဲဒၣ်လၢတၢ်ဒုးတၢ်ယၤဝဲအံၤန့ၣ် ကဆဲးလဲၤဒ်တၢ်ဖးယံာ်ညါဒံး ဒီးပှၤလၢအဘၣ်ဘျုးန့ၣ်မ့ၢ်မတၤဒ်လဲၣ် ပတသ့ၣ်ညါဘၣ်. ဘၣ်မနုၤဃိလဲၣ် Russia အီၤဒီးမၤ Ukraine တနၢၤဘၣ် Ukraine အီၤဒီး အသုးမုၢ်သံၣ်ဘိသ့ၣ်တဖၣ်နီၤ ဘၣ်ကဲထီၣ်ဝဲဒၣ် ဘၣ်သံဘၣ်ပှၢ်ဒီဒူၣ် ဒ်န့ၣ်အသိးထံဖိကီၢ်ဖိသ့ၣ်တဖၣ်ဟးဃ့ၢ်ထီၣ်ကွံာ်ဝဲဒၣ် တၢ်စံးဝဲဒၣ်လၢခဲအံၤန့ၣ်နီၤ တၢ်စံးဝဲဒၣ်လၢ Ukraine အကီၢ်ခိၣ်တဝဲန့ၣ် ကိးကဒါက့ၤဝဲဒၣ်နီၤ ပှၤထံဖိကီၢ်ဖိလၢအဟးဃ့ၢ်ထီၣ်ကွံာ်သ့ၣ်တဖၣ်လၢကဟဲက့ၤကဒါက့ၤ ခီဖျိလၢအသုးမုၢ်သံၣ်ဘိတဝဲန့ၣ် တလၢတလီၢ်လၢၤဝဲဒၣ်ဘၣ်နီၤ. အဃိန့ၣ် ကဆဲးလဲၤဝဲဒၣ်သးဒ်လဲၣ်န့ၣ် ပတသ့ၣ်ညါဘၣ်. ကိးမုၢ်နံၤအီၤဒ်န့ၣ် အဝဲသ့ၣ်န့ၣ် စဲးဆီၣ်ထွဲဝဲဒၣ် Ukraine လၢဘၣ်ဃးဝဲဒၣ်လၢသုးတၢ်မၤလိ ဟ့ၣ်လီၤဝဲဒၣ်တၢ်စုကဝဲၤနီၤ ဒ်သိးအမဲရကၤသုးတဝဲလဲၤဆီလီၤသးလၢ Poland မ့ၢ်ဂ့ၤ ထံကီၢ်လၢအဘူးဝဲဒၣ်လၢ Ukraine ဖဲန့ၣ် ဒီးအဝဲသ့ၣ် train ဝဲဒၣ် Ukraine အသုးသ့ၣ်တဖၣ် ဒီးဟ့ၣ်ဝဲဒၣ်တၢ်မၤလိလၢဘၣ်ဃးလၢသုးတပၤမ့ၢ်ဂ့ၤဒီး ဟ့ၣ်ဝဲဒၣ်တၢ်စုကဝဲၤန့ၣ် အါအါဂီၢ်ဂီၢ်လီၤ. အဃိန့ၣ် လၢတၢ်ဒုးတၢ်ယၤဝဲန့ၣ်နီၤ အမဲရကၤကွံာ်လီၤညါ တ့ဘိၣ်ဆံးအါလဲၣ်န့ၣ်နီၤ ဒီပုၢ်ဝဲၢ်နဆိကမိၣ်မးတဘၣ်ဘၣ်နီၤ လၢအ billion ညါနီၤ Let me Google နီၤ ကအိၣ်ဝဲဒၣ်စဲလဲၣ်နီၤ how much US give Ukraine in Russia war. Okay နီၤ ကဲနီၤ အဃိသတးန့ၣ်နီၤ အမဲရကၤတဝဲနီၤ မၤစၢၤဝဲဒၣ် Ukraine လၢတၢ်စုကဝဲၤဒၣ်ဝဲန့ၣ်နီၤ လီၤလိာ်ဝဲဒၣ်လၢ စ့ dollar န့ၣ် 46 ကဘီဘျဲၣ်ညါနီၤ 46 billion ညါ ဆိကမိၣ်စၢ်ကွၢ်ဒီပုၢ်ဝဲၢ် နကဲ နဟဲအိၣ်လၢအမဲရကၤန့ၣ် ပမၤတၢ်ပဟ့ၣ် tax လဲၣ်လူနီၤ အဃိသတးန့ၣ် ကျိၣ်စ့သ့ၣ်တဖၣ်လၢပဒိၣ်သူဝဲန့ၣ် ဟဲလၢဖဲလဲၣ် ဟဲလၢတၢ်ခိတၢ်သွဲလီၤမ့ၢ်ဧါ ဟဲလၢတၢ်ခိတၢ်သွဲ ဟဲဝဲဒၣ်လၢထံကီၢ်မုၢ်ကျိၤဝဲၤကွာ် ဟဲဝဲဒၣ်လၢတၢ်ဆါအီၣ်ဝဲဒၣ်တၢ်စုကဝဲၤ မ့ၢ်ဘၣ်တဲန့ၣ်မ့ၢ်ဒၣ် အမဲရကၤထံဖိကီၢ်ဖိအစ့လီၤ. အဃိသတးန့ၣ်နီၤ စ့ 46 ကဘီဝဲအံၤန့ၣ် ပှၤမ့ၢ်မၤစၢၤထံဖိကီၢ်ဖိန့ၣ် ကကဲဘျုးစံးဒိၣ်လဲၣ်နီၤ ဟ့ၣ်လီၤလၢအဝဲန့ၣ် တၢ်ဒုးတၢ်ယၤဝဲအံၤ အဃိသတးန့ၣ်နီၤ တဘၣ်ဆၢဝဲဒၣ်တၢ်ဒုးတၢ်ယၤတဂ့ၤနီၤ အမဲရကၤတဝဲန့ၣ် မ့ၢ်ကဲဒိၣ်ဝဲဒၣ်ဆံးအါလဲၣ်လၢတၢ်စုကဝဲၤဒၣ်လဲာ်န့ၣ်နီၤ တၢ်လၢတၢ်ဒုးတၢ်ယၤန့ၣ် လ့ၤတက့ၤတဘၣ်ဆၢတဂ့ၤ ဘၣ်မနုၤဃိလဲၣ်နီၤ တၢ်လၢတၢ်ဒုးတၢ်ယၤန့ၣ် ပှၤနၢၤတအိၣ်နီတဖုဘၣ် ဘၣ်မနုၤဃိလဲၣ်နီၤ နဒုးလိာ်သးလၢတၢ်ဘၢၣ်စၢၤန့ၣ် ပှၤသံဒီဒူၣ် လၢတၢ်ဘၢၣ်စၢၤန့ၣ် ပှၤကဲထီၣ်ဝဲဒၣ်မုၣ်ကမဲဖိဃဲ လီၤတံၢ်လီၤတီၤဒီဒူၣ် လၢပှၤကျါန့ၣ် ပှၤဟံၣ်ဖိဃီဖိတဝဲဟးဂီၤဒီးဟံၣ်တအိၣ်ဃီတအိၣ်ဘၣ်န့ၣ် ကဲထီၣ်ဝဲဒၣ်ဒီဒူၣ်နီၤ နကွၢ်ဒၣ်လၢကီၢ်ပယီၤဝဲန့ၣ်နီၤ အဃိသတးန့ၣ်နီၤ တၢ်လၢတၢ်ဒုးတၢ်ယၤန့ၣ် ပတကြၢးဆၢဝဲဒၣ်ဘၣ်နီၤ အဃိန့ၣ် ဝဲန့ၣ်မ့ၢ်ဝဲဒၣ် တၢ်ကစီၣ်ဘၣ်ဃးဝဲဒၣ်လၢ Kim Jong Un တဝဲ ဟဲဟးအိၣ်ကိးဝဲဒၣ် အသိၣ် Vladimir Putin လၢ Russia ထံကီၢ်တဝဲလၢ အတၢ်လဲၤဝဲအံၤ အတၢ်ဟဲဝဲအံၤနီၤ လၢ 6 သီအတီၢ်ပူၤ ဟဲဆါကွၢ်ဝဲဒၣ်တၢ်စုကဝဲၤသ့ၣ်တဖၣ်မ့ၢ်ဂ့ၤ ဒီးဟးလိာ်ခိၣ်လိာ်ကွဲစ့ၢ်ကီးဝဲဒၣ်တစဲးတမှဲၤန့ၣ်လီၤ. ဝဲအံၤန့ၣ်မ့ၢ်ဝဲဒၣ်တနံၤညါတၢ်ကစီၣ် တၢ်ဘျုးဒိၣ်မး ဒီပုၢ်ဝဲၢ်ဟ့ၣ်ယၤ thumbs up ကွဲးလီၤ comment ဒီး subscribe စ့ၢ်ကီးဝဲဒၣ်လၢ channel ဖီလာ်န့ၣ်တက့ၢ်နီၤ. ဆူညါတခါန့ၣ် ပကတဲဘၣ်ဃးဝဲဒၣ်လၢ ကီၢ်ပယီၤပူၤန့ၣ်နီၤ တၢ်ကွၢ်တလီၤလိာ်သးအိၣ်ဝဲဒၣ်အါမးဒီး ခီဖျိလၢ video ဟဲထီၣ်ဝဲဒၣ်လၢ ချင်းမင်းသမီးမုၣ်တဂၤနီၤ ဘၣ်တၢ်ကွၢ်တလီၤဝဲဒၣ်အီၤလၢအဝဲန့ၣ် အလဲၤဝဲဒၣ်ပွဲတခါအဃိန့ၣ် ပကတဲဒၣ်တၢ်ဂ့ၢ်ဝဲန့ၣ်စ့ၢ်အဃိန့ၣ် အိၣ်ခိးဒိကနၣ်စ့ၢ်ကီးဒၣ် live streaming ဆူညါတခါန့ၣ်တက့ၢ်.